The Meaning of Life, တၢ်အိၣ်မူအခီပညီ, ပှၤတဂၤဂၤမ့ၢ်သုကီၢ်နၤ ဒီပုၢ်ဝဲၢ်ဧၢ, တၢ်အိၣ်မူအခီပညီန့ၣ်မ့ၢ်မနုၤလဲၣ်ဒီးနကစံးဆၢဒ်လဲၣ်. တၢ်အိၣ်မူလၢပဒိးန့ၢ်ဘၣ်ဝဲအံၤ အခီပညီအမ့ၢ်အတီ, ဒီးအတၢ်ပညိၣ်လၢကဟ့ၣ်ပှၤတၢ်သူၣ်မံသးမံန့ၣ် ကမ့ၢ်မနုၤလဲၣ်, ဒီးပကဃုထံၣ်ကသ့ဒ်လဲၣ်. ပှၤဟီၣ်ခိၣ်ဖိအါဂၤ ပာ်ဖျါထီၣ်တၢ်အိၣ်မူအခီပညီလၢအမ့ၢ်ဝဲ ကျိၣ်ဧိၤစ့ဧိၤ, တၢ်ထူးတၢ်တီၤ, တၢ်မၤနၢၤ, တၢ်မံဟူသၣ်ဖျါ, ဒီးပှၤသ့ၣ်ညါအီၤအါဂၤန့ၣ်လီၤ. တနီၤနီၤစ့ၢ်ကီး လၢတၢ်စိတၢ်ကမီၤ, ဒီးတၢ်လီၢ်တၢ်လၤ, တၢ်ဖံးတၢ်မၤ, ဒီးတၢ်အိၣ်မူတၢ်ဟူးတၢ်ဂဲၤ, ဒီးတၢ်ကူတၢ်သိးအက့ၢ်အဂီၤသ့ၣ်တဖၣ်, ဒီးနီၢ်ခိနီၢ်သး တၢ်လၢမၤမုာ်မၤပျီၣ်အီၤသ့ၣ်တဖၣ်န့ၣ်လီၤ. တနီၤစ့ၢ်ကီးပာ်ဖျါထီၣ်ဝဲဒၣ် တၢ်အိၣ်မူအခီပညီဒ်အမ့ၢ်ဝဲ အနီၢ်ကစၢ်ဒၣ်ဝဲအတၢ်သးစဲ အတၢ်မ့ၢ်တၢ်ဒီးအတၢ်တိာ်အသိးန့ၣ်လီၤ. မၤသးဒ်န့ၣ်ဒီး လၢနဂီၢ် တၢ်အိၣ်မူအခီပညီန့ၣ် ကမ့ၢ်ဖဲလဲၣ်တမံၤလဲၣ်. အဲၣ်ဒိးစံးဝဲ စီၤပၤအိၣ်ဝဲတဂၤ, အဝဲအိၣ်ဒီးတၢ်ထူးတၢ်တီၤ, တၢ်စိတၢ်ကမီၤ, ဒီးအိၣ်ဒီးဘီမုၢ်ဖးလဲၢ်, အိၣ်ဒီးတၢ်ကူၣ်သ့တၢ်သးဆး, ဒီးအိၣ်ဒီးအခ့အပှၤအါဂီၢ်, တကးဒံးဘၣ် အိၣ်ဒီးအမါတဖၣ်အါမးန့ၣ်လီၤ. တၢ်လၢအဲၣ်ဒိးဝဲမၤဝဲသ့ၣ်တဖၣ်န့ၣ် မၤဝဲသ့ခဲလၢာ်, ဒီးမ့ၢ်စ့ၢ်ကီး ပှၤတဂၤလၢမံဟူသၣ်ဖျါ, ဒီးဘီမုၢ်တဖၣ်အါမးသ့ၣ်ညါအီၤန့ၣ်လီၤ. စီၤပၤတဂၤအံၤအတၢ်အိၣ်မူ တၢ်လၢတၢ်ပှဲၤခဲလၢာ်န့ၣ်လီၤ. ဘၣ်ဆၣ်သနာ်က့ဒီး အတၢ်အိၣ်မူပူၤ တၢ်ကတိၤလၢအစံးဝဲ တၢ်ကလီကလီအတၢ်ကလီကလီန့ၣ် ပှၤစံၣ်တဲၤတဲလီၤတၢ်စံးဝဲဒၣ်, တၢ်ကလီကလီအတၢ်ကလီကလီန့ၣ် တၢ်ခဲလၢာ်မ့ၢ်တၢ်ကလီကလီလီၤ. ပှၤဘၣ်ဘျုးဘၣ်ဖှိၣ်လၢအမၤတၢ်ခဲလၢာ်လၢအမၤဝဲလၢမုၢ်အဖီလာ်န့ၣ် မ့ၢ်မနုၤတမံၤလဲၣ်. စီၤပၤတဂၤအံၤအတၢ်အိၣ်မူ တၢ်လၢတၢ်ပှဲၤခဲလၢာ်ဘၣ်ဆၣ်သနာ်က့ဒီး ဘၣ်မနုၤဃိလၢအစံးဝဲ တၢ်လၢပှၤမၤတၢ်ခဲလၢာ်လၢမုၢ်အဖီလာ်န့ၣ် မ့ၢ်တၢ်ကလီကလီလဲၣ်န့ၣ် ဘၣ်မနုၤဘၣ်အစံးဆၢဝဲဒၣ်လဲၣ်. ပမ့ၢ်အိၣ်လၢစီၤပၤတဂၤအံၤအလီၢ်န့ၣ်ဒီး ပဝဲနၤယၤသ့ၣ်တဖၣ် ပကစံးဆၢဒ်လဲၣ်. စီၤပၤတဂၤအံၤတၢ်အိၣ်မူ သ့ၣ်ညါက့ၤဝဲ လၢဟီၣ်ခိၣ်တၢ်လၢတၢ်ပှဲၤ တၢ်မၤနၢၤ တၢ်လၢအိၣ်ဒီးအီၤခဲလၢာ်ခဲဆ့န့ၣ် တမ့ၢ်တၢ်လၢဟ့ၣ်အီၤတၢ်အိၣ်မူအခီပညီ အမ့ၢ်အတီဒီး ဟ့ၣ်အီၤတၢ်သူၣ်မံသးမံဒံးဘၣ်လီၤ. မၤသးဒ်န့ၣ်ဒီး တၢ်အိၣ်မူအခီပညီအမ့ၢ်အတီအံၤ ပကဃုထံၣ်သ့ၣ်ညါဒီးဒိးန့ၢ်ဘၣ်ကျဲဒ်လဲၣ်. ဒ်သိးပကဃုထံၣ်သ့ၣ်ညါဒီးဒိးန့ၢ်ဘၣ်တၢ်အိၣ်မူအခီပညီအမ့ၢ်အတီန့ၣ် တၢ်လၢပကဘၣ်သ့ၣ်ညါ တၢ်အဂ့ၢ်ခီၣ်ထံးသ့ၣ်တဖၣ်အိၣ်ဝဲန့ၣ်လီၤ. အဲၣ်ဒိးပာ်ဖျါဝဲ တၢတမံၤန့ၣ် တၢ်အိၣ်မူခဲအံၤလၢပဒိးန့ၢ်ဘၣ်ဝဲန့ၣ် တမ့ၢ်တစိၤဒၣ်ဘၣ်. တၢ်သံဝံၤအလီၢ်ခံအိၣ်ဒီးမူတမံၤစ့ၢ်ကီးန့ၣ်လီၤ. Life after death န့ၣ်လီၤ. ခံမံၤတမံၤန့ၣ် တၢ်ခဲလၢာ်လၢနထံၣ်သ့လၢနမဲာ်ချံခဲအံၤန့ၣ် မုၢ်တနံၤကဟးဂီၤကွံာ်ခဲလၢာ်လီၤ. ဒ်စီၤပၤၡလိၤမိၣ်စံးဝဲ တၢ်ခဲလၢာ်လၢမုၢ်ဖီလာ်န့ၣ် မ့ၢ်တၢ်ကလီကလီလီၤ. ဒီးတၢ်သၢမံၤတမံၤန့ၣ် နဘၣ်သ့ၣ်ညါလၢနဟဲအိၣ်မူလၢဟီၣ်ခိၣ်ခဲအံၤ တမ့ၢ်ဘၣ်တသုးကလၢ် ဘၣ်ဆၢဘၣ်ကတီၢ်ဘၣ်, မ့မ့ၢ်ပှၤလၢအတ့လီၤနၤ ပှၤအိၣ်ဝဲတဂၤန့ၣ်လီၤ. မၤသးဒ်န့ၣ်ဒီး တၢ်သၢမံၤအံၤအကျါ နမ့ၢ်နာ်ဒီးတူၢ်လိာ်လၢပှၤလၢအတ့လီၤနၤအိၣ်ဝဲတဂၤန့ၣ် မ့ၢ်ကျဲအဂ့ၢ်ခီၣ်ထံးတဘိလၢ နကဃုထံၣ်သ့ၣ်ညါ တၢ်အိၣ်မူအခီပညီအမ့ၢ်အတီန့ၣ်လီၤ. အဲၣ်ဒိးပာ်ဖျါဝဲ ပှၤကညီအတၢ်အိၣ်မူစးထီၣ်သးအဂ့ၢ်ဒီး တၢ်စံၣ်စိၤတဲစိၤအတၢ်လဲၤအဂ့ၢ်အဂီၢ်န့ၣ်လီၤ. တၢတမံၤန့ၣ် ကစၢ်ယွၤတ့လီၤပှၤကညီလၢဟီၣ်ခိၣ်ကပူၤ ဒီးအူသဖိလူၤတၢ်မူအသးန့ၣ်လီၤ. ဒီးကစၢ်ယွၤတ့လီၤပှၤကညီလၢတၢ်ရ့လိာ်ဘၣ်ထွဲအဂီၢ်န့ၣ်လီၤ. ဒ်န့ၣ်စ့ၢ်ကီးဒီး ပှၤကညီန့ၣ် ကဘၣ်ရ့လိာ်သးဒီးကစၢ်ယွၤ ဒီးကဘၣ်ရ့ဝဲဒၣ်လၢ ကစၢ်ယွၤတၢ်ဘၣ်တ့အဂုၤအဂၤသ့ၣ်တဖၣ်န့ၣ်လီၤ. ကစၢ်ယွၤတ့လီၤပှၤကညီဒီးဟ့ၣ်လီၤဝဲဒၣ် တၢ်မၤသ့ၣ်တဖၣ်န့ၣ်လီၤ. ဒ်မ့ၢ်ဝဲဒၣ် ကဘၣ်ပၢဘၣ်ဆှၢကွၢ်ထွဲဝဲဒၣ် ကစၢ်ယွၤအတၢ်ဘၣ်တ့သ့ၣ်တဖၣ်န့ၣ်လီၤ. မၤသးဒ်န့ၣ်ဒီး ပထံၣ်ဘၣ်တၢ်အိၣ်မူအခီပညီအမ့ၢ်တီန့ၣ် မ့ၢ်တၢ်ရ့လိာ်ဘၣ်ထွဲဒီးယွၤလၢအတ့လီၤပှၤ ဒီးအိၣ်မူဒ်ယွၤအတၢ်တိာ် ဒီးမၤယွၤအတၢ်မၤန့ၣ်လီၤ. ဘၣ်ဆၣ်ဒီးပှၤကညီတဒိကနၣ်ဘၣ်ယွၤအတၢ်မၤလိာ် ဒီးမၤတၢ်ဒဲးဘးအဃိ ပတၢ်ရ့လိာ်သးဒီးယွၤန့ၣ်ဟးဂီၤကွံာ်ဝဲ, ပတၢ်အိၣ်မူအခီပညီမ့ၢ်တီစ့ၢ်ကီးဒီးဟးဂီၤဝဲ, ဒီးပတၢ်အိၣ်မူတၢ်တိာ်တဖၣ်န့ၣ် တမ့ၢ်က့ၤလၢကစၢ်ယွၤအဂီၢ်လၢၤဘၣ်, ကဲထီၣ်က့ၤဝဲဒၣ်လၢပဝဲနီၢ်တဂၤဘၣ် အတၢ်လိၣ်ဘၣ်သ့ၣ်တဖၣ်လၢ ပကအီၣ်ဘၣ်အီဘၣ် ပကကူဘၣ်သိးဘၣ် ပကအိၣ်ဘၣ်ဆိးဘၣ်အဂီၢ်န့ၣ်လီၤ. ဖဲန့ၣ်ဒီး ပတၢ်ရ့လိာ်သးဒီးယွၤန့ၣ်ဟးဂီၤကွံာ်ဝဲအဃိ ပတၢ်အိၣ်မူအခီပညီအမ့ၢ်တီစ့ၢ်ကီး ဟးမၢ်ကွံာ်ဝဲန့ၣ်လီၤ. ကစၢ်ယွၤဃုထၢထီၣ်ဝဲဒၣ် ပှၤကလုာ်လီၤဆီတကလုာ်လၢမ့ၢ်ဒၣ်ပှၤအံၣ်စရ့လးဖိ ဒီးယွၤဟ့ၣ်လီၤတၢ်မၤလိာ်သ့ၣ်တဖၣ် မ့ၢ်ဒ်သိးဒီးယွၤအလၤကပီၤကအိၣ်ဖျါထီၣ်ဒီး ပှၤဟီၣ်ခိၣ်ဖိသ့ၣ်တဖၣ်ကထံၣ်သ့ၣ်ညါက့ၤဝဲဒၣ် တၢ်အိၣ်မူအခီပညီအမ့ၢ်တီန့ၣ်လီၤ. ဘၣ်ဆၣ်သနာ်က့ဒီး ယွၤအတၢ်တိာ်အံၤ တလၢထီၣ်ပှဲၤထီၣ်ဝဲဘၣ်. မၤ သးဒ်န့ၣ်ဒီး ဒ်သိးပှၤဟီၣ်ခိၣ်ဖိတဖၣ် ကဃုထံၣ်သ့ၣ်ညါက့ၤ တၢ်အိၣ်မူအခီပညီမ့ၢ်အတီန့ၣ် ယွၤသုးကျဲၤကတဲာ်ကတီၤန့ၢ်ကျဲတဘိလၢအမ့ၢ်ဝဲ ယွၤဟ့ၣ်လီၤ ဖိခွါကစၢ်ယ့ၣ်ၡူးခရံာ်လၢ ပကထံၣ်သ့ၣ်ညါက့ၤ တၢ်အိၣ်မူအခီပညီလၢအဝဲအပူၤန့ၣ်လီၤ. မၤသးဒ်န့ၣ်ဒီး တၢ်အိၣ်မူအခီပညီအမ့ၢ်အတီန့ၣ် ဘၣ်တၢ်ဒိးန့ၢ်က့ၤခီဖျိလၢကစၢ်ယ့ၣ်ၡူးခရံာ်န့ၣ်လီၤ. ဒ်န့ၣ်အသိး လၢကစၢ်ယ့ၣ်ၡူးခရံာ်အပူၤန့ၣ် တၢ်အိၣ်မူအခီပညီအမ့ၢ်အတီန့ၣ် ကမ့ၢ်ဒ်လဲၣ်. တၢ်အိၣ်မူအခီပညီအမ့ၢ်အတီလၢကစၢ်ယ့ၣ်ၡူးခရံာ်အပူၤန့ၣ် တၢတမံၤ မ့ၢ်တၢ်ဒိးန့ၢ်က့ၤ တၢ်အုၣ်က့ၤခီၣ်က့ၤ တၢ်အိၣ်မူထူယိာ်လၢကစၢ်ယ့ၣ်ၡူးခရံာ်အပူၤ, ခံမံၤတမံၤန့ၣ် မ့ၢ်တၢ်အိၣ်မူလၢတၢ်ရ့လိာ်သးဒီးကစၢ်ယွၤ ဒီးအိၣ်မူလၢကစၢ်ယွၤအလၤကပီၤအဂီၢ်, သၢမံၤတမံၤန့ၣ် မ့ၢ်ဝဲအိၣ်မူမၤလၢပှဲၤယွၤအတၢ်တိာ်ဒီး အိၣ်မူကဲဘျုးလၢယွၤအတၢ်သးခုကစီၣ်အဂီၢ်န့ၣ်လီၤ. မၤသးဒ်န့ၣ်ဒီး ခီဖျိကစၢ်ယ့ၣ်ၡူးခရံာ်အဃိ ပဃုထံၣ်သ့ၣ်ညါဘၣ်က့ၤဝဲဒၣ် တၢ်အိၣ်မူအခီပညီအမ့ၢ်အတီန့ၣ်လီၤ. မ့ၢ်တသ့ၣ်ညါဒီးတစူၢ်နာ်ဘၣ်ကစၢ်ယ့ၣ်ၡူးခရံာ်န့ၣ် တၢ်လၢတၢ်ပှဲၤတၢ်မၤနၢၤမ့ၢ်အိၣ်ထဲလဲၣ်ဘၣ်ဆၣ်သနာ်က့ဒီး မ့ၢ်တၢ်ကလီကလီန့ၣ်လီၤ. ပမ့ၢ်သ့ၣ်ညါတူၢ်လိာ်စူၢ်နာ်ကစၢ်ယ့ၣ်ၡူးခရံာ်န့ၣ် မ့ၢ်တၢ်မၤနၢၤလၢပမၤနၢၤဟီၣ်ခိၣ် ဒီးကစၢ်ယွၤဟ့ၣ်ပှၤတၢ်မၤနၢၤန့ၣ်လီၤ. မ့ၢ်အဂ့ၢ်ဒ်လဲၣ်, ပတၢ်အိၣ်မူအံၤ ပမ့ၢ်န့ၢ်ဘၣ်ဟီၣ်ခိၣ်ခဲလၢာ်ခဲဆ့ဘၣ်ဆၣ်သနာ်က့ဒီး ပသးသမူမ့ၢ်ဟးဂီၤကွံာ်ဒီး မ့ၢ်တၢ်ခီလီခီလီန့ၣ်လီၤ. အဃိသတးဒီး ပဒိးန့ၢ်ဘၣ်ကစၢ်ယ့ၣ်ၡူးခရံာ်အဖီခိၣ်န့ၣ် ပတၢ်အိၣ်မူတၢ်လဲၤခီဖျိပူၤ မုာ်မ့ၢ်ဂ့ၤ ဖှီၣ်မ့ၢ်ဂ့ၤ တၢ်ခဲလၢာ်န့ၣ် မ့ၢ်တၢ်သူၣ်မံသးမံဒီး တၢ်သးခုလၢပဒိးန့ၢ်ဘၣ်လၢကစၢ်ယ့ၣ်ၡူးခရံာ်အပူၤန့ၣ်လီၤ. အဃိသတးန့ၣ်ဒီး ပတၢ်အိၣ်မူပူၤ ပဒိးန့ၢ်ဘၣ် ယွၤအတၢ်ဃူတၢ်ဖိး တၢ်ဆိၣ်ဂ့ၤ ဒီးပအိၣ်မူဘၣ်လၢ ယွၤအတၢ်တိာ်ပူၤ ခီဖျိကစၢ်ယ့ၣ်ၡူးခရံာ်အဃိန့ၣ် မ့ၢ်ဝဲဒၣ်တၢ်အိၣ်မူအခီပညီအမ့ၢ်အတီအလၢအပှဲၤန့ၣ်လီၤ. ရိမ့ၤအဆၢဒိၣ် 14 အဆၢဖိ 7, 8 တဲဝဲဒၣ်, အဂ့ၢ်ဒ်အံၤ, ပတမူဘၣ်လၢပဂီၢ်ဒၣ်ဝဲနီတဂၤဘၣ်, ဒီးပတသံဘၣ်လၢပဂီၢ်ဒၣ်ဝဲနီတဂၤဘၣ်. အဂ့ၢ်ဒ်အံၤ, ပမ့ၢ်မူဒီး ပမူလၢကစၢ်အဂီၢ်, ဒီးပမ့ၢ်သံဒီး ပသံလၢကစၢ်အဂီၢ်လီၤ. မၤသးဒ်န့ၣ်ဒီး ပမူမ့ၢ်ဂ့ၤ, ပသံမ့ၢ်ဂ့ၤ, ပမ့ၢ်ကစၢ်အတၢ်လီၤ. ဒ်န့ၣ်အသိး ဖံလံးပံးအဆၢဒိၣ် 1 အဆၢဖိ 21 န့ၣ် စီၤပီလူးစံးဝဲဒၣ်, အဂ့ၢ်ဒ်အံၤ, လၢယဂီၢ်ယမူမ့ၢ်ခရံာ်, ဒီးယသံန့ၣ်မ့ၢ်တၢ်ဘျုးလီၤ. 1 ကရံၣ်သူးအဆၢဒိၣ် 6 အဆၢဖိ 20 စ့ၢ်ကီးပာ်ဖျါဝဲဒၣ်, တၢ်ပှ့ၤက့ၤသုလၢအပှ့ၤလီၤ. မၤသးဒ်န့ၣ်ဒီး မၤလၤကပီၤယွၤလၢသုနီၢ်ခိနီၢ်ကစၢ်တက့ၢ်. ဒ်န့ၣ်စ့ၢ်ကီး ပှၤမံၤဟူသၣ်ဖျါ ပှၤအိၣ်ဒီးတၢ်ကူၣ်သ့လၢလၢပှဲၤပှဲၤလၢမ့ၢ်ဒၣ်စီၤပၤၡၤလိမိၣ် မၤကတၢၢ်က့ၤ အတၢ်အိၣ်မူအခီပညီလၢအဃုထံၣ်န့ၢ်ဘၣ်က့ၤဝဲန့ၣ် မ့ၢ်ဝဲဒၣ် တၢ်ခဲလၢာ်အခိၣ်ကျၢၢ်န့ၣ် မ်ပနၢ်ဟူတက့ၢ်. ပျံၤယွၤဒီးတိၢ်န့ၢ်အတၢ်မၤလိာ်တက့ၢ်. အဂ့ၢ်ဒ်အံၤ, အဝဲန့ၣ်မ့ၢ်ပှၤကညီခဲလၢာ်အတၢ်လီၤ. ပှၤစံၣ်တဲၤတဲလီၤတၢ် ဆၢဒိၣ် 12 ဆၢဖိ 13. မၤသးဒ်န့ၣ်ဒီး တၢ်အိၣ်မူအခီပညီအမ့ၢ်အတီန့ၣ် ပဃုထံၣ်သ့ၣ်ညါက့ၤသ့တၢ်လၢကစၢ်ယ့ၣ်ၡူးခရံာ်အပူၤန့ၣ်လီၤ. ကစၢ်ယ့ၣ်ၡူးခရံာ်အဃိ ပဒိးန့ၢ်ဘၣ်က့ၤတၢ်အုၣ်က့ၤခီၣ်က့ၤတၢ်အိၣ်မူထူယိာ်, ဒီးကစၢ်ယွၤပှ့ၤက့ၤပှၤလၢအသွံၣ်စီဆှံဒၣ်ဝဲအဃိသတးဒီး ပရ့လိာ်ဘၣ်သးဒီးယွၤ, ဒီးတကးဒံးဘၣ်စ့ၢ်ကီးဒီး ပတၢ်အိၣ်မူအခီပညီလၢထီၣ်ဘှံးထီၣ်က့ၤဝဲဒၣ်လၢ ပအိၣ်မူဘၣ်လၢယွၤအတၢ်တိာ် အတၢ်ရဲၣ်တၢ်ကျဲၤ တၢ်ပၢတၢ်ဆှၢဖးလာ်, ဒီးပအိၣ်မူကဲဘၣ်လၢယွၤလၤကပီၤအဂီၢ် လၢဟီၣ်ခိၣ်တဖျၢၣ်ညါအံၤအဂီၢ်န့ၣ်လီၤ. ဒီးယွၤအတၢ်သးခုကစီၣ် ကရၤလီၤဝဲဒၣ်လၢဟီၣ်ခိၣ်ဒီဖျၢၣ်ညါ မ့ၢ်ဒ်သိးဒီး သးသမူသ့ၣ်တဖၣ် ကထံၣ်သ့ၣ်ညါက့ၤ ကစၢ်ယွၤတၢ်အုၣ်က့ၤခီၣ်က့ၤဒီးတၢ်မူထူယိာ်ကျဲန့ၣ်လီၤ. မ်ယွၤဆိၣ်ဂ့ၤသု, မ်ယွၤလဲၤဃုာ်တၢ်ဒီးသု, မ်ယွၤဒုးထံၣ်ဘၣ်က့ၤသု တၢ်အိၣ်မူအခီပညီအမ့ၢ်အတီလၢကစၢ်ယ့ၣ်ၡူးခရံာ်အပူၤန့ၣ်တက့ၢ်.